ဂီၤမီၣ်တကိးမိၢ်ပၢ်ပုၢ်ဝဲၢ်ကိးဂၤဒဲးနီၤ. ခဲအံၤ စီၤပျၢ်ဝဲကတဲလီၤ တၢ်မ့ၢ်တမၤထါဘၣ်နီၤ ထါတပၣ်ဘၣ် တၢ်မ့ၢ်လၢအဟဲမၤထါန့ၣ်ဝံၤလံဘျီ အဝဲတဲလီၤဒီးဝဲတၢ်တဲတခါအံၤ. ဒ်သိး သုမ့ၢ်ဘၣ်သးသ့ၣ်ညါစီၤပျၢ်ဝါတဝီန့ၣ်မ့ၢ် လၢလါလၢထးဂ့ၤ အအိၣ်ဝဲဒၣ်န့ၣ်တဝီန့ၣ် ပှၤကိးဝဲဒၣ်မဲၢ်ကွးလၢယိၤန့ၣ် ပှၤကညီန့ၣ်ကိးမဲၢ်ပူၤ. ဒ်သိးဘူးဒီးမဲၢ်တဝီနီၤ မဲၢ်တဝီဆဲးခိၣ်မဲၢ်တဝီန့ၣ် ဘၣ်ဟဲ 5 ကံလိ. အအိၣ်ဒၣ်အံၤဘူးဒီးထူလ့ ထူလ့န့ၣ်လူၤန့ၣ် ကစၢၢ်ဖးဒိၣ်န့ၣ်ထူလ့ ဝံၤလီၤန့ၣ် လ့ဖျၢၣ်ကိးဝဲဒၣ်တူခါ ကစၢၢ်ကၠူကၠူဖျၢၣ် တူခါတၢ်လူၢ်နီၤ အမံၤအိၣ်သးအိၣ်ကိးဖျၢၣ်ဒဲးလီၤကစၢၢ်န့ၣ်. လၢယိၤဟဲဟးအါအါန့ၣ် တၢ်လူၢ်ဖးဒိၣ် ယိၤဟဲဒိတၢ်ဂီၤဆူၣ်ဆူၣ်န့ၣ် လၢအမံၤဒိၣ်ခါန့ၣ် ထူလ့ လၢန့ၣ် ထူလ့ဖးဒိၣ်ဖျၢၣ်န့ၣ်. ဒ်သိးလၢခံလၢလၢမ့ၢ်တတ့ဒီးတၢ်ဆူးတၢ်ဆါဘၣ်န့ၣ် ဟဲဟးလၢစီၤပျၢ်ဝါတဝီ မ့ၢ်ချုးမ့ၢ်ဘၣ်သးဟဲဟးသ့ၣ်ဟဲသ့နီၤ. ဟဲဘျီစီၤပျၢ်ဝါကလဲၤဟးဂုာ်သုဒၣ်ဝဲလၢပှၤကိးဝဲမီၢ်ခွံ လၢထူလ့ မ့ၢ်ဘၣ်လၢမ့ၢ်ချုးဒီးဟဲဟး လဲၤဒိတၢ်ဂီၤတၢ်ဖီၣ်တၢ်လီၢ်ဒုးဂ့ၤက့ ဒိၣ်ဆံးဒိၣ်ဆံး ယိၤဟဲဒိဒီဒူၣ်တနံၣ်နံၣ် ယိၤဟဲလၢ 600 700 လၢကထိညါဟဲဒိတၢ်ဂီၤန့ၣ်. ပဝဲဒီးပတလဲၤဒိဘၣ်ဘၣ် ဒီးပတၢ်ဂီၤဒၢတအိၣ်ဘၣ် ပတၢ်ဂီၤဒၢအိၣ်ဂ့ၤခါအံၤလီၤ. အခါလၢလံမ့ၢ်ဒ်သိးလၢပှၤကူးဘုဝံၤ တထံၣ်န့ၣ် ပှၢ်န့ၣ်ဟဲဒိတၢ်ဂီၤဂ့ၤမး နီၢ်ခွံဖျါလါဂ့ၤမး စီၤပျၢ်ဝါတဝီအံၤ ကတဲကျၢၤသုကမီၣ်တကိးကိးဂၤဒဲးနီၤ သုမ့ၢ်သ့ၣ်ညါစီၤပျၢ်ဝါတဝီန့ၣ် သု ပှၤကိးလၢယိၤကိးဒၣ်န့ၣ်မဲၢ်ကွး အိၣ်ဒၣ်လၢယိၤကီၢ်ပၤလီၤ မဲၢ်ကွး မဲၢ်ကွး လၢအဝဲဒၣ်ပှၤကညီန့ၣ်ကိးဒၣ်တဝီပနွဲၣ်ပူၤနီၤ ကျူထီခံ အမံၤန့ၣ်အိၣ်ဝဲကျူထီခံက့ ပနွဲၣ်ပူၤက့. ပအိၣ်ဒၣ်န့ၣ်ထံကျိန့ၣ် ပှၤကိးကျူထီကျိက့လီၤ. တဲကျၢၤသုကိးဂၤဒဲးနီၤ လၢခံလၢလၢဒီး သုမ့ၢ်ချုးဒီးဟဲဟးအိၣ်ပှၤက့ ကမီၣ်တကိးလၢသုမ့ၢ်လဲၤက့ၤဖဲလဲၣ်နာ်က့ ပဝဲဒၣ်နာ်က့ ပှၤကညီဖိလီၤ. အီၣ်လၢဂီၤယဲလၢဟါလီၤ ဟဲဟးသ့နီၤ မ့ၢ်ဟဲဟးဒုး တၢ်တၢ်ဒုးတအိၣ်ဘၣ်. မ့မ့ၢ်တၢ်ယီၤခါယဲဒုးဟဲဟးဒုး ညၣ်တဘိဧါ ယုၢ်တဒုဧါ ထူတဘ့ၣ်ဧါ ဒုးဃုအီၣ်သ့မး မ့ၢ်တၢ်စူၤခါဒုးဃုအီၣ်တသ့ဘၣ်. နီၤ ကတဲကျၢၤသုကိးဂၤဒဲးနီၤ ကမီၣ်တကိး တၢ်ဘျုးလီၤ အိၣ်ဆူၣ်အိၣ်ချ့.